နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်, တနၤညါအံၤအိၣ်ဒီးတၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ เพจนักรบอิสระ ကဒီးလံ. เพจนักรบอิสระ န့ၣ် အဝဲလဲၤဟံးန့ၢ်ဝဲဒၣ်လၢ ခေတ်သစ် Media လၢ Myanmar တကပၤ, ဝံၤဘျီန့ၣ်ဒီး အဝဲဟဲက့ၤ translate က့ၤဝဲဒၣ်လၢယိၤအကျိာ်, တၢ်ကစီၣ်တခါအံၤန့ၣ်ဒီး တဲဝဲဒၣ်လၢ ပယီၤသုး ပာ်ဖှိၣ်ထီၣ်ဝဲဒၣ်အသးဒီး DKBA ဒီး BGF အသုးသ့ၣ်တဖၣ်န့ၣ်ဒီး မၤဃံးထီၣ်ဝဲဒၣ်တၢ် လၢရၤမတံတကပၤ, သးအုးဝဲဒၣ်လၢ KNLA ဒီး PDF အသုးသ့ၣ်တဖၣ်န့ၣ် ကနုာ်လီၤဝဲဒၣ်လၢဝ့ၢ်ပူၤ, ဒီးခဲခဲအံၤန့ၣ် တၢ်ဒုးတၢ်ယၤလၢထံဆၢကီၢ်ဆၢန့ၣ်ဒီး အဝဲဒၣ်တပတုာ်ဒံးဘၣ်, တၢ်ဒုးတၢ်ယၤန့ၣ်ဒီး ကဲထီၣ်ဝဲဒၣ်အသးဒံး, ခးလိာ်သးဒံး, အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်, 31 သီတနံၤညါအံၤန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်တဲဝဲဒၣ်လၢပယီၤအသုး ပာ်ဖှိၣ်ထီၣ်ဝဲဒၣ်အသးဒီး DKBA ဒီး BGF အသုး မၤဃံးထီၣ်ဝဲဒၣ်တၢ်လၢအဝ့ၢ်ရၤမတံ လၢကညီကီၢ်စဲၣ်လၢပယီၤကီၢ်တကပၤန့ၣ်, အသုးသ့ၣ်တဖၣ်န့ၣ်ဒီး ယိၤတၢ်ကစီၣ်န့ၣ် တဲဝဲဒၣ်လၢ หลังแสดงความกังวล ว่ากองกำลัง KNLA และ PDF อาจจะเคลื่อนกำลังเข้าสู่พื้นที่ အသုးန့ၣ်သးအုးဝဲဒၣ်လၢ ကညီအသုး KNLA ဒီး PDF န့ၣ်ဒီး ဟဲနုာ်ဃီၤဝဲဒၣ်လၢ တၢ်လီၢ်လၢရၤမတံ, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ အဝဲဒၣ် DKBA အသုးဒီး BGF အသုး တဘျုးဖုညါ အသုးန့ၣ်ပာ်ဖှိၣ်ထီၣ်အသး ဟးဆှၣ်ဝဲဒၣ်တၢ်, ယိၤတဲဝဲဒၣ်လၢ ลาดตระเวน ဟးဆှၣ်တၢ် လၢတၢ်လီၢ်တဘျုးတီၤညါ လၢတၢ်လီၢ်လၢအကဲဝဲဒၣ်တၢ်ဘၣ်ယိၣ်အလီၢ်သ့ၣ်တဖၣ်န့ၣ်မး တၢ်ယိၤတဲဝဲဒၣ်လၢ จุดเฝ้าระวัง လၢတၢ်လီၢ်လၢအကဲဝဲဒၣ်လၢကျဲမုၢ်ကျဲဘိသ့ၣ်တဖၣ်န့ၣ်, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ขณะเดียวกัน กองทัพเผด็จการเมียนมายังคงเดินหน้าปฏิบัติการรุกในพื้นที่ชายแดนไทยเมียนมา โดยเฉพาะบริเวณวาเล่ มินและป่าน พะลู และแม่กะนี ซึ่งเป็นพื้นที่ที่กองกำลัง KNLA ควบคุมอยู่ ส่งผลให้เกิดการปะทะอย่างต่อเนื่อง ဒီးတကးဒံးဘၣ်တၢ်ကစီၣ်န့ၣ်တဲကဒီးဝဲဒၣ်လၢပယီၤအသုး ခဲခဲအံၤန့ၣ် အသုးဒုး နုာ်လီၤခးဝဲဒၣ်တၢ်လီၢ်တဘျုးတီၤညါ လၢကညီသုးအိၣ်တၢ်အလီၢ်န့ၣ် လၢဝၤလ့ လၢမံလပၢ် ဒီးဖလူ ဒီးမဲကနဲ တၢ်လီၢ်သ့ၣ်တဖၣ်န့ၣ်ဒုးမ့ၢ်ဝဲဒၣ်ကညီသုးလၢ KNLA သ့ၣ်တဖၣ်န့ၣ် အတၢ်ပၢခဲလၢာ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ แหล่งข่าวด้านการทหารกะเหรี่ยงระบุว่า DKBA และ BGF เข้าร่วมสนับสนุนการรุกของกองทัพเผด็จการเมียนมา တဲကဒီးဝဲဒၣ်လၢ DKBA ဒီး BGF န့ၣ်ဒီး နုာ်လီၤခးစၢၤဝဲဒၣ်ပယီၤသုး မ့မ့ၢ်လၢပယီၤသုးတကပၤန့ၣ်ဒီး သူဝဲဒၣ် ကဘီယူၤ သူဝဲဒၣ် drone သူဝဲဒၣ်ကျိဖးဒိၣ် ခးဖၢပံးဝဲဒၣ်ပှၤကညီသုးသ့ၣ်တဖၣ် အတၢ်အိၣ်တၢ်ဆိးအလီၢ်န့ၣ် ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတကဲထီၣ်အသးဘၣ်. ဒီးမ့မ့ၢ်လၢအဝဲဒၣ်ကညီအသုးတကပၤတၢ်ပာ်ဖျါန့ၣ်ဒီး တဲဝဲဒၣ်လၢ ပယီၤအသုးဒုး သံဒီးဘၣ်ဒိဝဲဒၣ်ဒီဒူၣ်ဒီထၢညါ ဒီးတကးဒံးဘၣ်အသုးသ့ၣ်တဖၣ်န့ၣ်ဒုးတတုၤဆူဘၣ် ဆှၢလီၤဝဲဒၣ်အသုးန့ၣ်တံၤတံၤလီၤ. ခဲခဲအံၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်တခါလၢမုၢ်တနၤညါအံၤ လၢယဟံးန့ၢ်ဝဲဒၣ်လၢ เพจนักรบอิสระ အတၢ်ပာ်ဖျါ တၢ်ဘျုး.